ဂီၤနံၤဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel လၢမ့ၢ်ဝဲဒၣ်လါ February 3 သီ 2023 ပကဟဲတဲနီၣ်သးတၢ်ကစီၣ်တစဲးဖိ လၢအဘၣ်ဃးဝဲဒၣ်ဒီးအမဲရကၤ South Korea ဒီး Philippines နီၤ, ခီပညီအမဲရကၤန့ၣ် လဲၤခွံခွါအသးလၢမုၢ်ထီၣ် Indo-Pacific တခီပၤန့ၣ် အတၢ်ဂ့ၢ်တၢ်ပိာ်ထွဲ ဒ်ယကွဲးလီၤဃာ်ဝဲဒၣ်တၢ်ဂ့ၢ်ခိၣ်တီတၢ်ဂီၤမဲာ်ညါအသိးန့ၣ်လီၤ. ဒီးအဝဲဒၣ်တၢ်ကစီၣ်န့ၣ် ယကွၢ်န့ၣ်မ့ၢ်နီၤ, အ channel တခါန့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူအဖီ description န့ၣ် ပှၤလၢမ့ၢ်အဲၣ်ဒိးကွၢ်လဲၤကွၢ်က့ၤဝဲဒၣ်သ့န့ၣ်လီၤ. ဒီးတၢ်မၤအသးဒ်အံၤနီၤ ဒီပုၢ်ဝဲၢ်, ယပျးသုတၢ်ဂီၤမူစဲးဖိ ဖဲအံၤန့ၣ်နီၤ, ယထံၣ်ဝဲဒၣ်ကဘီယူၤသရၢအံၤနီၤ, ကဘီယူၤအိၣ်ညါတဘျုးမံၤညါနီၤ, သုကွၢ်လၢဒံးဆ့န့ၣ် တဘ့ၣ်တဘ့ၣ်န့ၣ် တဒ်သိးဘၣ်နီၤ, အယူၤန့ၣ်, ယကမၤဒိၣ်ထီၣ်ဝဲဒၣ်တၢ်ဂီၤမူတစဲးဖိဒ်သိးပသုကွၢ်ကအါယၤအဂီၢ် ကွၢ်ဘၣ်မဲာ်ဘၣ်နါဒိၣ်စဲးဖိ, အဝဲအံၤန့ၣ် တၢ်ဂီၤမူအနီၢ်နီၢ်ကီၢ်ကီၢ်လီၤနီၤ, လၢတၢ်ကစီၣ်ပာ်ဖျါဝဲဒၣ်, ခဲခဲန့ၣ် အမဲရကၤန့ၣ် စးထီၣ်ဒုးလိကဒီးတၢ်ဒီး South Korea လၢကလံၤတခီပၤန့ၣ်လံနီၤ, ဒ်သိးလၢပနၢ်ဟူဝဲဒၣ်အပူၤကွံာ်လီၤနီၤ, အဝဲဒုးလိသးတၢ်ဒီး South Korea န့ၣ် ခဲအံၤခဲအံၤ ဝံၤက့ၤဝံၤက့ၤ လၢထံတဘျီဘျီ လၢကလံၤတဘျီဘျီ လၢဟီၣ်ခိၣ်တဘျီဘျီ, ဒီးဘၣ်ဆၣ်သနာ်က့န့ၣ် တဘျီညါဒုးလိတၢ်န့ၣ်နီၤ လၢကလံၤကျါဒီး ပီၣ်လဲၣ်န့ၣ် အတၢ်လဲၤဘူးဃီၤဝဲဒၣ်လၢ ခီပညီ တရူးပီၣ်လဲၣ် တၢ်လီၢ်မိၢ်ပှၢ်, ပီၣ်လဲၣ်ဘီ ကိးဝဲဒၣ်လၢပီၣ်လဲၣ်ဘီမ့ၢ်နီၤ, ဒီးတၢ်ဂ့ၢ်ခံထံၣ်ဘၣ်မနုၤအဃိလၢ အဝဲဒၣ်တၢ်လီၤဆီန့ၣ်မ့ၢ်နီၤ, တၢ်လီၤဆီခံထံၣ်လၢ အမဲရကၤန့ၣ် ဘၣ်လဲၤဒုးလိတၢ်ဒီးအဝဲဒၣ် sorry ဘၣ်လဲၤဒုးလိတၢ်ဒီး South Korea လဲၣ်နီၤ, Korea ကလံၤထံးလဲၣ်န့ၣ်နီၤ, ခီပညီဒ်သိးလၢကသ့ဒီသဒၢဝဲဒၣ် အီၤလၢအဒုၣ်အဒါလၢအမ့ၢ်ဝဲဒၣ် North Korea အတၢ်မၤပျံၤမၤဖုးဘၣ်ဃးလၢ nuclear သ့ၣ်တဖၣ်န့ၣ်, ခီပညီအဝဲက ready ဝဲကသ့အဂီၢ်န့ၣ်လီၤ. တၢ်တဲဝဲဒၣ်ဒ်အံၤ, ကဘီယူၤန့ၣ် ကိးဝဲဒၣ်အမံၤတဘျုးမံၤညါနီၤ, ကိးဝဲဒၣ် BIB, F-22, F-35A, F-35B နီၤ, အဃိန့ၣ် ကဘီယူၤတကလုာ်တကလုာ်န့ၣ် အဝဲမၤတၢ်ဒ်သိးဘၣ်နီၤ, ကဘီယူၤတကလုာ်တကလုာ်န့ၣ် အိၣ်ဒီးအဝဲ အခးတၢ်ယံၤ အခးတၢ်ချ့ အတၢၤလီၤမ့ၣ်ပိၢ် အဟးပလဲၤတၢ် ပလဲၤအသးသ့နီၤ, ဒီးလၢအကျါန့ၣ်ဒီး ပၣ်စ့ၢ်ကီးဝဲဒၣ်ဒီးကဘီယူၤလၢ အတီဝဲဒၣ် nuclear န့ၣ် ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်လၢ တ normal လၢၤဘၣ်နီၤ, ဘၣ်မနုၤအဃိလဲၣ်တၢ် ပသ့ၣ်ညါတၢ်လီၤလၢ North Korea တခီပၤန့ၣ်နီၤ, တၢ်မၤပျံၤဘၣ်ဃးလၢ ကျိဖးဒိၣ် အတၢ်မၤပျံၤတဲပျံၤဘၣ်ဃးလၢ nuclear သ့ၣ်တဖၣ်နီၤ, အမဲရကၤန့ၣ် မၤဝဲဒၣ်ဂ့ၤတၢ်လၢကသ့ဒီသဒၢဝဲဒၣ် အသိၣ်အမှံၤကီၢ်သ့ၣ်တဖၣ်လၢ အဂီၢ်န့ၣ်နီၤ, ခဲကဲဝဲစးထီၣ်ဒုးလိသးတၢ်တဝီညါအံၤန့ၣ် မ့ၢ်တၢ်ဒုးလိလၢအလီၤဆီန့ၢ်ဒံးဝဲဒၣ်တၢ်ဒုးလိလၢအပူၤကွံာ်, သူဝဲဒၣ်ကဘီယူၤတဘျုးကလုာ်, ကဘီယူၤလၢပၣ်ဃုာ်ဝဲဒၣ်ဒီးတၢ်တီဝဲဒၣ် nuclear န့ၣ် ဒ်သိးလၢမ့ၢ်ဘၣ်ခးဝဲဒၣ် nuclear ဒီးကခးကဲလဲၣ်နီၤ, ခီပညီလီၤလီၤဆီဆီဒၣ်လၢကဒီသဒၢဝဲဒၣ်အသိၣ်အမှံၤလၢ အဝဲဒၣ် South Korea နီၤ, တၢ်မ့ၢ်ခးလၢ nuclear မ့ၢ်ဂ့ၤ ကဘၣ်ဒီသဒၢသးကဲလဲၣ် ကဘၣ်ခးဝဲဒၣ်ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါန့ၢ်ပှၤလၢ South Korea ဒီး အဝဲ အမဲရကၤန့ၣ် စးထီၣ်ဒုးလိတၢ်ဒီးသူဝဲဒၣ်ကဘီယူၤသ့ၣ်တဖၣ်န့ၣ် လၢကသ့ဒီသဒၢဝဲဒၣ်အသိၣ်မှံၤလၢဆူမဲာ်ညါအဂီၢ်န့ၣ်လီၤ. အဝဲန့ၣ်တခါနီၤ, ဒီးလီၤတံၢ်လံလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲဒၣ် လဲၤဘူးဃီၤဝဲဒၣ်ဒီး ပီၣ်လဲၣ်ဟီလဲၤဘူးဝဲဒၣ်လၢတရူးနီၤ, အဃိန့ၣ်န့ၣ် တရူးန့ၣ် အဝဲသးတမံဘၣ်န့ၣ် လီၤတံၢ်လံနီၤ, အဝဲလဲၤမၤထီၣ်ဒီးအသးယံာ်ဒီးအမဲရကၤန့ၣ်, ဒီးလၢ North Korea Kim Jong Un တခီပၤနာ်က့န့ၣ်နီၤ တဲဝဲဒၣ်အမဲရကၤန့ၣ်လၢ တလၢလံနီၤ, တလၢဝဲဒၣ်လံာ်မံၤမးတကးလၢၤဘၣ်, တလၢဝဲဒၣ် red line နီၤ, red line စံးတၢ်ဒုး ခီပညီအဝဲန့ၣ် အတၢ်န့ၣ် ကလဲၤဝဲနုာ်လၢတၢ်ဒုးအပူၤလီၤနီၤ, ခီပညီဒ်သိးလၢအဝဲ အပာ်ဝဲဒၣ်အ line နီၤ, ပာ်ပနီၣ်ဝဲဒၣ်အ line န့ၣ် red line န့ၣ် ဒ်သိးလၢ red line န့ၣ် နမ့ၢ်တလၢဒ်သိးန့ၣ် နလဲၤစ့ခီတၢ်, နလဲၤအဲၣ်ဒိးလဲၤ ဝဲနုာ်မ့ၢ်နီၤ အဖိစၢ်ကဲန့ၣ်, ဘၣ်ဆၣ်သနာ်က့ မ့မ့ၢ်လၢ North Korea Kim Jong Un တကပၤဟီဒ်န့ၣ်နီၤ တဲဝဲဒၣ် အမဲရကၤလၢခီပညီ ဝဲဒၣ်ပတစ့ၣ်ဝံၤစါဝဲဒၣ်လၢပကဒုးလိသးတၢ်ဒီးနၤဘၣ်နီၤ, နမၤတၢ်နသးန့ၣ် ပသးတပာ်လၢပကဒီသိၣ်ဒီမုၢ်ဒီးပကဒုးလိသးဒီးတၢ်နၤစ့ၢ်ကီးဘၣ်နီၤ, ခီပညီန့ၣ် အဝဲဟဲရ့ဝဲဒၣ်ဒီး South Korea ဘျီန့ၣ် လဲၤဒုးလိတၢ်နီၤ, ခီပညီကဲဒီသိၣ်ဒီမုၢ်နီၤ, ဒီးမ့မ့ၢ်လၢ North ခီပၤဒ်တဲဝဲဒၣ် ပတစ့ၣ်ဝံၤစါဝဲဒၣ်အမဲရကၤလၢ ပကဒုးလိတၢ်ဒီးဘၣ် ပကပာ်ဒ်သိးသိၣ်မှံၤဝဲဒၣ် အတၢ်မၤတၢ်သးန့ၣ် အါတလၢလံနီၤ, red line လံအဃိန့ၣ် အမဲရကၤပလီၢ်နသးန့ၣ် မ့ၢ်တပလီၢ်ပသးဒီး ကလဲၤဝဲနုာ်လီၤဝဲဒၣ်လၢ တၢ်ဒုး ခီပညီန့ၣ် အဲၣ်ဒိးဒုးအိၣ်ထီၣ်တၢ်ကိၢ်တၢ်ဂီၤတၢ်ဒုးန့ၣ်လီၤ. အဃိန့ၣ် တမ့ၢ်ဝဲဒၣ်တၢ်လၢအဂ့ၤဘၣ်နီၤ, အဝဲဒၣ် North Korea တခီပၤ က့ၤတဲပလီၢ်ကဒါက့ၤဝဲဒၣ် Kim Jong Un အဝဲဒၣ်အမဲရကၤဒီး South Korea ဒ်န့ၣ်လီၤ. အဃိန့ၣ် မ့ၢ်ဝဲဒၣ်တၢ်ကိၢ်သးထီၣ်သီတခါနီၤ, လဲၤလီၤဒီးကဘီတၢၢ်ဒီးကဘီယူၤ အမျိုးမျိုး ကဘီယူၤညါတဘျုးမျိုးဒ်သိးပတဲတ့ၢ်အပူၤကွံာ်အသိးန့ၣ်လီၤ. အဝဲန့ၣ်တခါလၢတၢ်မၤသးကိၢ်သးထီၣ် Indo-Pacific တခီပၤန့ၣ်လီၤ. အဃိန့ၣ်န့ၣ် အမဲရကၤန့ၣ်နီၤ တၢ်ကိၢ်တၢ်ဂီၤလၢ Middle East တအိၣ်က့နီၤ, အတၢ်ကိၢ်တၢ်ဂီၤလၢအဝဲဟးမၤလဲၢ်ထီၣ်သးလၢ Middle East မ့ၢ်ဂ့ၤ, ဒီးလၢအဝဲဒၣ်လၢ Africa တခီပၤမ့ၢ်ဂ့ၤ, ဒီးခဲကဲအဝဲတၢ်ဒုးလၢ Russia Ukraine မ့ၢ်ဂ့ၤ, ဒီးခဲကဲအဝဲန့ၣ် ခီဖျိသးလၢ မုၢ်ထီၣ်တခီပၤန့ၣ် တရူးဝဲဒၣ်ဂုာ်ကျဲးစၢး cover သးမ့ၢ်နီၤ, ဂုာ်ကျဲးစၢးဂုာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီးကီးသ့ၣ်တဖၣ်န့ၣ်, ဒီးမၤနၢၤအီၣ်ဃီၣ်ဝဲဒၣ် တဲပျံၤတဲဖုးဝဲဒၣ် ထံကီၢ်ဖိကဲသ့ၣ်တဖၣ်န့ၣ်အဃိန့ၣ် အမဲရကၤန့ၣ် မ့ၢ်ဒီးထံကီၢ်ဖးဒိၣ်တဘ့ၣ်လၢ လဲၤလီၤဆူမုၢ်ထီၣ်ဒီး ကသံဒီသဒၢဝဲဒၣ်သိၣ်မှံၤထံကီၢ်သ့ၣ်တဖၣ်အဂီၢ်န့ၣ် စးထီၣ်ဟူးဂဲၤဝဲဒၣ်အါထီၣ်အါထီၣ်အါထီၣ်ဝဲဒၣ်လံန့ၣ်လီၤ. လီၤတံၢ်လၢတဒုးသးမံဝဲဒၣ် တရူးအသးဒီး North Korea အသးဘၣ်န့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်ခံထံၣ်တထံၣ်န့ၣ် ဘၣ်ဃးဝဲဒၣ်ဒီး အဝဲနကထံၣ်ဝဲဒၣ်ခဲခဲအံၤနီၤ အဝဲဒၣ် Lloyd Austin န့ၣ် အဝဲလဲၤလီၤဟးဝဲဒၣ်လၢ South Korea ဝံၤနီၤ အဝဲလဲၤဃီၤဒီးဆူ Philippines အဝဲဟးထီၣ်ဝဲ အဝဲဟးလဲၤဃီၤဝဲဒၣ် South Korea ဝံၤလီၢ်ခံန့ၣ် လဲၤတဲသကိးဒၣ်ဝံၤန့ၣ် အဝဲဒၣ်တၢ်ဒုးလိသးဒီး South Korea စးထီၣ် ဒီးဝဲလဲၤဃီၤဆူ Philippines ဒ်သိးယတဲဒ်မဟါကအုန့ၣ်နီၤ လဲၤတဲသကိးဝဲဒၣ်ဒီး Philippines ဒ်သိးလၢ Philippines ကဟ့ၣ်အါထီၣ်တၢ်လီၢ်နီၤ ဒီးအဝဲကလဲၤဆီလီၤဝဲဒၣ်အသုး ကလဲၤဆီဝဲဒၣ်တၢ်လီၢ်တၢ်ကျဲအကျိဖးဒိၣ်သ့ၣ်တဖၣ်လၢကသ့ကွၢ်ကၠိတၢ်ဝးဝးလၢအဝဲဒၣ်သိၣ်မှံၤထံကီၢ်သ့ၣ်တဖၣ် တၢ်မ့ၢ်ဟဲ attack အီၤ တၢ်မ့ၢ်ဟဲဒုးအီၤဒီးကသ့ဒီသဒၢဝဲဒၣ်ချ့ကဲနီၤ တၢ်ဖိတၢ်လံၤအိၣ်ပာ်ဖဲန့ၣ်အဂီၢ်န့ၣ်လီၤ. အဃိန့ၣ် မ့ၢ်ဝဲဒၣ် ဖဲန့ၣ်ဒီး ဘၣ်မနုၤအဃိလဲၣ် တၢ်ခဲကဲအီၤဒုးအကဲဝဲဒၣ် Philippines အကီၢ်ခိၣ်ထီၣ်အသီတဂၤက့နီၤ အဃိန့ၣ်န့ၣ်ဒီး လၢအပူၤကွံာ်တဂၤန့ၣ် အဝဲတဘၣ်လိာ်သးဒီးအမဲရကၤဘၣ်နီၤ အပူၤကွံာ်န့ၣ် အဝဲ အပူၤကွံာ်န့ၣ် အမဲရကၤန့ၣ် အဝဲတဘၣ်လိာ်သးဒီးကီၢ်ခိၣ်လၢ Philippines တဂၤန့ၣ်ဘၣ်နီၤ အဝဲ Philippines န့ၣ် အဝဲလဲၤဘၣ်သးအါလၢတရူး မ့ၢ်မ့ၢ်လၢအဝဲဒၣ် Philippines ကီၢ်ခိၣ်ခံဂၤန့ၣ် တရူးဒီးရ့က့ အမဲရကၤဒီးရ့က့နီၤ အဝဲရ့ဒီးတရူးက့ နာ်က့ အဝဲလိၣ်ဘၣ်ဝဲဒၣ်ကီၢ်ဖးဒိၣ်ဖးထီဒ်သိးအမဲရကၤန့ၣ် ကဟဲ cover အီၤစ့ၢ်ကီး ကဟဲဒီသဒၢအီၤစ့ၢ်ကီးယဲနီၤအဃိန့ၣ် ကရ့ခံဂၤလၢာ်လီၤ ကရ့ခံဂၤလၢာ်လီၤဒီး အဝဲဟ့ၣ်ဝဲဒၣ်တၢ်လီၢ်တၢ်ကျဲဒီးမၤထီၣ်ဝဲဒၣ် အသးကဲအဃိန့ၣ် လီၤတံၢ်လံနီၤ အဝဲဒၣ်လၢတရူးန့ၣ် အသးတမံဘၣ်နီၤ တရူးန့ၣ် အကသးပှ့ၤထီၣ်တၢ်ဒီး ကကွၢ်ဝဲဒၣ် Philippines တၢ်ဟူးတၢ်ဂဲၤ တမ့ၢ်တၢ်လၢ အဘၣ်အသးဘၣ်မ့ၢ်နီၤ အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်တခါအံၤန့ၣ် ကိးဝဲဒၣ်လၢ EDCA နီၤ အဝဲဒၣ် project နီၤ project လၢအမဲရကၤလဲၤမၤဝဲဒၣ်ဆူ Philippines ကီၢ်ခဲန့ၣ် ကိးဝဲဒၣ်လၢ EDCA နီၤ ဘၣ်ဃးလၢသိၣ်မှံၤ ခဲကဲအဝဲ ခီဖျိသးလၢကီၢ်ခိၣ်ခံတဂၤဒီး ကဘၣ်လီၤ အဝဲဘၣ်လိာ်သးဒီးအမဲရကၤ အိးထီၣ်န့ၢ်ဝဲဒၣ်ကျဲ ဝဲဒၣ်တၢ်ခွဲးတၢ်ယာ်လၢအမဲရကၤအဂီၢ်န့ၣ်လီၤ. ပကဒုးနဲၣ်လိာ်သး ပကဒုးနဲၣ်န့ၢ်လိာ်သးဖဲအံၤတၢ်ဂီၤတဘ့ၣ်နီၤ ဘၣ်ဃးဒီး အဝဲတၢ်လီၢ်လၢ တၢ်လီၢ်လၢအမဲရကၤနီၤ ကလဲၤဝဲဒၣ်ဆူ Philippines န့ၣ် အိၣ်ဝဲဒၣ်ဖဲအံၤ ပကပျးန့ၢ်လိာ်သးစဲးဖိ sorry အဝဲဒၣ် Philippines ကီၢ်နီၤ တဘ့ၣ် တၢ်လၢ Philippines အကီၢ်တဘ့ၣ်န့ၣ်မ့ၢ်ဒီပုၢ်ဝဲၢ် ဝဲပှၤကီၢ်န့ၣ် အမ့ၢ်အိၣ်တဘ့ၣ်န့ၣ် အကဲဘူးလိာ်အသး ဘျီဒုန့ၣ် ကီးမ့ၢ်အိၣ်န့ၣ်အိၣ်လၢတၢ်ချၢဃံနီၤ တၢ်လၢ Philippines အကီၢ်တဘ့ၣ်န့ၣ်န့ၣ် အဝဲ အအိၣ်ထဲကီးလီၤနီၤ သုကွၢ်ဝဲဒၣ်တၢ်ဂီၤပူၤဖဲ အဝဲကီးတက့ၢ်တက့ၢ်တက့ၢ် နာ်က့ကီၢ်ဒီတဘ့ၣ်လီၤအံၤ Philippines ဒီတဘ့ၣ်လီၤနီၤ နကွၢ်ဝဲဒၣ်တၢ်ဘျုးဘျုးတခါန့ၣ် Philippines ဒီတဘ့ၣ်လီၤ ဘၣ်ဆၣ်သနာ်က့န့ၣ် အိၣ်ထဲကီးလီၤ နကွၢ်မ့ၢ်အိၣ်ညီတပဲတပဲတပဲပဲပဲ ကီးလဲၣ်လဲၣ်နီၤ ကီးဖဲညါန့ၣ် မံၤရးမးနီၤ ကီးဂ့ၤတဘၣ်လၢၤဘၣ် ကီးတဖျၢၣ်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 နီၤ အဃိသတးန့ၣ်ဒီး နမ့ၢ်ထံၣ်ဝဲဒၣ်ဒီပုၢ်ဝဲၢ်နီၤ နမ့ၢ်ထံၣ်ဝဲဒၣ်တၢ်ဂီၤဂီၤတတိၢ်ခံတိၢ်သၢတိၢ်လွံၢ်တိၢ်န့ၣ် အဝဲဒၣ်တၢ်လီၢ်လၢ ခဲခဲအံၤ Philippines ဟ့ၣ်လီၤဝဲဒၣ်အမဲရကၤလၢ ကလဲၤဆီလီၤဝဲဒၣ်အသုး လဲၤဆီလီၤဝဲဒၣ်အပှၤန့ၣ်လီၤ. ဒီးနမ့ၢ်ကွၢ်ဝဲဒၣ်တၢ်လီၢ်လၢအဝဲအဘီဘီ ဘီဘီတတိၢ်ခံတိၢ်သၢ တတိၢ်ခံတိၢ်သၢတိၢ်လွံၢ်တိၢ်ယဲၢ်တိၢ် အဘီဘီတခါန့ၣ် အကဲဝဲဒၣ်တၢ်လီၢ်လၢအမဲရကၤသုးအိၣ်ပာ်ဝဲဒၣ်လံန့ၣ်လီၤ. အဝဲအံၤ ကီးတဖျၢၣ်အံၤန့ၣ် အမ့ၢ်ဝဲဒၣ်ကီးမဟါကအု ကိးဝဲဒၣ်ကီးလဲၣ် ကီးတဖျၢၣ်အံၤလၢမဟါကအု အဝဲဒၣ် Kamala Harris လဲၤလီၤဟးလၢ Philippines အပူၤကွံာ် 2022 န့ၣ် အဝဲကိးတဘ့ၣ်မ့ၢ်နီၤ အဝဲန့ၣ် အဝဲ Philippines သုးဆီလီၤသးအိၣ်ဖဲန့ၣ် ဒီးအမဲရကၤသုးစ့ၢ်ကီးအိၣ်ဆီလီၤသးဖဲန့ၣ် ဒီးအဝဲန့ၣ်ကိးလၢ ကိးလၢဒရၢနာ်က့ အဘီဘီတိၢ်တိၢ်ဟဲန့ၣ် ကဲဝဲဒၣ် ကိးလၢ ဆီလီၤပာ်သးလံအဃိန့ၣ် ကိးတရၢအံၤခဲခဲအံၤန့ၣ် လၢ Philippines အကီၢ်ပူၤန့ၣ် မ့ၢ်ဝဲဒၣ်ကိးလၢ လဲၣ် သုးသ့ၣ်တဖၣ်လၢအမဲရကၤလဲၤဆီလီၤသးအိၣ်ဒၣ်ဂၤ 200,000 ဃၣ်ဃၣ်လံနီၤ. ဘၣ်ဆၣ်သနာ်က့န့ၣ် ကလဲၤဆီလီၤအါထီၣ်ဝဲဒၣ်ဒ်ဒီး ကဟ့ၣ်လီၤဝဲဒၣ်တၢ်လီၢ်န့ၣ် တၢ်ဂီၤဂီၤလွံၢ်တိၢ်အံၤမ့ၢ်နီၤ ပျးဝဲဒၣ်တၢခံသၢလွံၢ် တၢ်လွံၢ်တိၢ်အံၤ Philippines ကဟ့ၣ်လီၤဝဲဒၣ် အမဲရကၤလၢကလဲၤဆီလီၤသး ကလဲၤဆီလီၤအါထီၣ်အသးန့ၣ်လီၤ. ဒီးနမ့ၢ်ကွၢ်န့ၣ် တၢ်တဘ့ၣ်န့ၣ် ကဲ Taiwan နီၤ, Taiwan န့ၣ် တၢ်တဘ့ၣ်အံၤနီၤ. အဃိန့ၣ် တဲဝဲဒၣ် Taiwan ဒီး တၢ်လီၢ်လၢအမဲရကၤကလဲၤဆီလီၤသးဖဲဖဲအံၤတတီၤန့ၣ် ကိးဝဲဒၣ် တၢ်လီၢ်တခါအံၤန့ၣ် အဘၢၣ်စၢၤန့ၣ် အိၣ်ဝဲဒၣ် 300 ကံလိမံၤလီၤနီၤ, တခီမ့ၢ်တကၠီကၠီယံၤယံၤဘၣ်. ဒီးနမ့ၢ်ကွၢ်ဃီၤလၢတပၤဟီဒ်န့ၣ်နီၤ အဝဲဒၣ်တရူးပီၣ်လဲၣ်, တရူးပီၣ်လဲၣ်လၢတရူးကီၢ်မိၢ်ပှၢ်နီၤ. အဃိသတးန့ၣ်နီၤ အဝဲအ limit အ line လၢတရူးပာ်ပနီၣ်ဝဲဒၣ် နကထံၣ်ဝဲဒၣ်တၢ်ဂီၤဂီၤအ line နီၤ, တၢ်ဂီၤဂီၤအကျိၤဟဲဃီၤကံၢ်ကူက့ၤဃီၤက့ၤပၤန့ၣ် တရူးတဲဝဲလၢသးတၢ်မး ဆူလၢ ဆူအကိာ်ပူၤလၢပၤန့ၣ် ကဲဝဲဒၣ်သးတၢ်နီၤ. အဃိန့ၣ် တဘၣ်လဲၤတလၢ limit ဘၣ်နီၤ. အဂီၤဂီၤကျါအံၤဆူလၢပၤန့ၣ်ကဲတရူးတၢ် လၢခီပၤန့ၣ်ကဲ Philippines နီၤ. ဒီးအဝဲဒၣ် ခဲခဲန့ၣ် ခီဖျိသးလၢ ဘၣ်မနုၤအဃိလၢအဝဲဒၣ် အမဲရကၤန့ၣ်နီၤ ဘၣ်လဲၤဃ့အါထီၣ်ဝဲဒၣ် တၢ်လီၢ်ဒီးဘၣ်လဲၤဆီလီၤအါဝဲဒၣ်သုးလံ ဒ်သိးပသ့ၣ်ညါတၢ်လီၤခဲခဲန့ၣ် တၢ်အိၣ်သးလၢတရူးတခီပၤမ့ၢ်ဂ့ၤ တၢ်အိၣ်သးလၢအဝဲ North ခီပၤမ့ၢ်ဂ့ၤနီၤ North Korea တခီပၤမ့ၢ်ဂ့ၤန့ၣ် အဝဲတခီခီလၢအဆူၣ်ထီၣ် ဒ်သိးပတဲပသ့ၣ်ညါတၢ်လီၤနီၤ တရူးန့ၣ် အဝဲ မၤ ကဲလဲၣ် အဲၣ်ဒိး control အဲၣ်ဒိး cover ဝဲဒၣ်တၢ်လီၢ်ကိးတဖျၢၣ်တဖျၢၣ်န့ၣ်နီၤ အဲၣ်ဒိးမ့ၢ်သ့န့ၣ် အဲၣ်ဒိးတဲသးတၢ်ခဲလၢာ်လီၤ. ဒီးလၢတၢ်ကဲန့ၣ်အဃိန့ၣ်နီၤ အဝဲဒၣ် အမဲရကၤန့ၣ် ကဘၣ်မၤတၢ်တမံၤမံၤနီၤ ကဘၣ်မၤတၢ်တမံၤမံၤဒီး ကမၤဂ့ၤထီၣ်ဝဲဒၣ်ဒ်သိးလၢ ကသ့ဒီသဒၢဝဲဒၣ် ထံသိၣ်မှံၤထံကီၢ်သ့ၣ်တဖၣ်လၢအိၣ်ဘူးလၢ South မ့ၢ်ဂ့ၤဒီး အဘူးကတၢၢ်ဖဲဖဲန့ၣ် Taiwan န့ၣ်နီၤ ခီဖျိတၢ်မ့ၢ်မၤတမံၤမံၤလၢတရူးန့ၣ်နီၤ အဝဲ ခီဖျိအသုးမ့ၢ်အိၣ်ဘူးဖဲန့ၣ် အဝဲဟူးထီၣ်ဝဲတၢ်ညီဒိၣ်မ့ၢ်နီၤ အတၢ်ချ့ဒိၣ် တယံာ်ပသ့ဘၣ် မ့ၢ်ဘၣ်ဆှၢဃီၤကျိမ့ၢ်ဂ့ၤ မ့ၢ်ဘၣ်ဆှၢဃီၤကဘီယူၤမ့ၢ်ဂ့ၤ မ့ၢ်ဘၣ်ဆှၢဃီၤသုးမ့ၢ်ဂ့ၤန့ၣ် အတၢ်ချ့မ့ၢ်နီၤ အဃိန့ၣ် ကအိၣ်လၢအမဲရကၤဟဲကလီၤဒီးယံာ်တလၢနီၤ ကတံာ်တာ် အဃိန့ၣ်န့ၣ်ဒီး အဝဲလိၣ်ဘၣ်ဝဲဒၣ်တၢ်ရ့လိာ်သးဒီး Philippines န့ၣ် ဂ့ၤထီၣ်ဒီးလိၣ်ဘၣ်ဝဲဒၣ်တၢ်ကတီၤပာ်သးသ့ၣ်တဖၣ်န့ၣ် ဂ့ၤထီၣ်အါထီၣ်န့ၣ် ကဘၣ်မ့ၢ်လၢတၢ်အစဲးတမံၤမံၤလီၤ. ဒီးတရူးန့ၣ် အဝဲသးတမံစ့ၢ်ကီးဘၣ်လၢတၢ်ဂ့ၢ်တခါအံၤ ဒ်သိးပတဲတ့ၢ်အသိးန့ၣ်လီၤ အဝဲလိၣ်ဘၣ်လီၤနီၤ ယသးတမံဘၣ်နီၤ အမဲရကၤန့ၣ် အဝဲဟဲခွံခွါသးလၢ အဝဲလၢ Indo-Pacific ဒီးလၢတၢ်လီၢ်လၢမုၢ်ထီၣ်သ့ၣ်တဖၣ်န့ၣ် တဲပလီၢ်လဲၤလိာ်န့ၢ်က့ၤအမဲရကၤတကနၣ်မ့ၢ်နီၤ အဃိန့ၣ် အတၢ်န့ၣ်အါတလၢလံနီၤ အတၢ်န့ၣ်အါတလၢလံ ဘျီဒုဒီး အဝဲဒၣ်ခီဖျိသးလၢ အမဲရကၤန့ၣ် လဲၤလီၤဒ်န့ၣ်အဃိန့ၣ် ဒ်သိးလၢတခဲဝဲဒၣ်တပာ်ကဲဝဲစ့ၢ်ကီးဝဲဒၣ်တရူးဒီး အတၢ်သိၣ်တၢ်သီတရူး အတၢ်စိတၢ်ကမီၤ အလၤကပီၤအသုးသ့ၣ်တဖၣ်န့ၣ်မးနီၤ ခီပညီ တဲဒၣ်နာ်က့အမဲရကၤလၢအမဲရကၤလဲၤလီၤနီၤ လဲၤလီၤဆူ South နီၤ လဲၤလီၤဆူ South ဘျီဒု ခဲကဲန့ၣ် လဲၤအါထီၣ် လဲၤမၤလီၤ လၢဖုခီၣ် ဖုခီၣ်လၢန့ၣ် လဲၤလီၤကဒီးဆူ Philippines အဃိသတးန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ရှုံးဒိၣ်မးနီၤ လၢခဲကဲအမဲရကၤန့ၣ် အမဲရကၤအီၤဒုဒီး အဝဲ အနာ်လီၤသးကီးလၢအမ့ၢ်ဝဲထံကီၢ်လၢအဒိၣ်ကတၢၢ်တဘ့ၣ်လၢဟီၣ်ခိၣ်ချၢနီၤ ပၢဟီၣ်ခိၣ်သိးဒီးအဝဲ အကဘၣ်မူဒါအိၣ်မးနီၤ မူဒါအိၣ်လၢကဘၣ်ဒီသဒၢဝဲဒၣ်သိၣ်မှံၤထံကီၢ်သ့ၣ်တဖၣ်န့ၣ် အဃိန့ၣ် ကဘၣ်မၤဝဲကဲလဲၣ်ကဲလဲၣ်န့ၣ် ကဘၣ်ဆီလီၤဃာ်ဝဲဒၣ်အ ခရီကွဲး မူးမူးနီၢ်နီၢ်လီၤတံၢ်လီၤဆဲးမးနီၤ အဝဲန့ၣ်န့ၣ် တဂၤန့ၣ် ကဲထံအံၤ Lloyd Austin နီၤ သုးခိၣ်ဖးဒိၣ်လၢအမဲရကၤတဂၤ လဲၤလီၤဟးဝဲဒၣ်တၢ်လီၢ်တဆီတဆီ အဃိန့ၣ် အတၢ်အံၤန့ၣ်ကဲထီၣ် အတၢ်အံၤန့ၣ်ကဲထီၣ်က့ၤသး အတၢ်ရ့လိာ်သးဒီး Philippines န့ၣ် အတၢ်ဂ့ၤထီၣ်က့ၤဝဲဒၣ်ဖဲလၢကီၢ်ခိၣ်ထီၣ်အသီတဂၤအံၤလီၤနီၤ ကီၢ်ခိၣ်လၢလၢညါန့ၣ် တန့ၢ်ဘၣ်အဝဲ အတၢ်ဆၢပျးလီၤနီၤ တုၤဒၣ်လဲာ်လၢအသုးလၢအိၣ်ပာ်ဝဲဒၣ် Philippines သ့ၣ်တဖၣ်န့ၣ် ဘၣ်မနုၤလၢတၢ်လီၢ်သ့ၣ်တဖၣ်န့ၣ် တမ့ၢ်အကီၢ်ဘၣ်မးနီၤ တမ့ၢ်ဝဲဒၣ်အမဲရကၤကီၢ်ဘၣ် ပှၤဟ့ၣ်အီၤန့ၣ် ဒ်သိးပှၤဟ့ၣ်ငါအီၤလီၤ တမ့ၢ်ပှၤဟ့ၣ်အီၤလၢလီၤစိၤလီၤထီ permanent ကဲအတၢ်တမ့ၢ်ဘၣ်နီၤ အဝဲလဲၤအိၣ်န့ၣ် ကဘၣ်ဟ့ၣ်က့ၤယဲၢ်အမဲရကၤန့ၣ်နီၤ အဝဲဒ်သိးအငါတၢ်လီၢ်စ့ၢ်ကီးလီၤနီၤ အဝဲ contract ပိၢ်စၢ်ယဲၢ်န့ၣ် တၢ်နံၣ်မ့ၢ်ပှဲၤလီၤန့ၣ် အဒိအနံၣ်မ့ၢ်ပှဲၤ ပှၤမ့ၢ်ဟီ ပှၤမ့ၢ်မၢနက့ၤန့ၣ် ဘၣ်က့ၤလီၤ ပှၤမ့ၢ်မၢနထုးထီၣ်က့ၤနသုးန့ၣ် ဘၣ်ထုးထီၣ်လီၤနီၤ တၢ်တမ့ၢ်နကစၢ်ထံကစၢ်ကီၢ်ဘၣ် အကဲန့ၣ်လဲၤ နမၤ partner န့ၣ်လဲၤပာ်လီၤ ဒ်သိးလၢငါဝဲပိၢ်စၢ်ယဲၢ်လီၤမးနီၤ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲဒၣ် Philippines ထံဖိကီၢ်ဖိသ့ၣ်တဖၣ်န့ၣ် လီၤတံၢ်လံတစဲးဘၣ်မးနီၤ တၢ်ဒ်န့ၣ်တစဲးဘၣ် အိၣ်ဒၣ်ဝဲအကျိၤအကျဲန့ၣ် အိၣ်ဝဲသ့လံနီၤ ဘၣ်ဆၣ်သနာ်က့လၢအခိၣ်အနၢ်တရၢနီၤ လီၤကိးဝဲဒၣ်လၢထံကီၢ်ဒိၣ်ထီကဟဲလၢအကီၢ်က့ၤ ကဟဲရ့လိာ်သးဒီးအီၤ ကဟဲဒီသဒၢအသး ကဟဲဒီသဒၢအီၤအဖီခိၣ်န့ၣ်နီၤ မၤဝဲဒၣ်ဒ်န့ၣ် ဒီးဘၣ်ဆၣ်န့ၣ်ထံဖိကီၢ်ဖိသ့ၣ်တဖၣ်န့ၣ် စးဒးပျးနီၤ ဝဲတစဲးဘၣ် လၢအဝဲဒၣ်ဒီးပာ်ဒ့ၣ်ပာ်ကမၣ်ဒီးဝဲဒၣ်အမဲရကၤန့ၣ်လီၤ တၢ်ရးတလၢလံနီၤ အမဲရကၤတရၢအံၤ ခီပညီမၤဒ်န့ၣ် ကဒုးအိၣ်ဒၣ်ထံကီၢ် တၢ်ဘၣ်ကိၢ်ဘၣ်ဂီၤ တၢ်ဖံးဆၢထီၣ်လၢတရူးကီၢ်ဖးန့ၣ် ကကိၢ်သွးထီၣ်ကနးထီၣ်မးနီၤ အဃိန့ၣ်သးတမံဘၣ်န့ၣ် တုၤဒၣ်လဲာ်လၢအဟံးဝဲဒၣ်အမဲရကၤနီၣ်တယၢ်ဒီးဒွဲၣ်အူဝံၤဝဲဒၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်မၤသးလၢမုၢ်မဆါတနံၤညါအံၤ အဝဲဒၣ်အမဲရကၤလဲၤလီၤခုခွါအသးလၢ လဲၤမၤလဲၢ်ထီၣ်သးမးနီၤ လဲၤမၤလဲၢ်ထီၣ်သးလၢ Philippines မ့ၢ်ဂ့ၤ ဒီးလၢမုၢ်ထီၣ်တခီပၤန့ၣ် လဲၤဝဲဒၣ်ဆူကီၢ်ဖိတဘ့ၣ်တဘ့ၣ်ဘ့ၣ်သိးလၢ တၢ်ရ့လိာ်သးန့ၣ် ကလဲၢ်ထီၣ်ကဂ့ၤထီၣ်ဒီးကကဲဘူးဒိၣ်ထီၣ်အဂီၢ်န့ၣ်လီၤ. ဒီးဒ်သိးလၢ အမ့ၢ်တမၤဝဲယဲန့ၣ်ဘၣ်န့ၣ် ယံာ်ယံာ်န့ၣ် ပှၤတၢ်ရၢန့ၣ်လဲၤဆူတရူးအိၣ်ကၠီလီၤနီၤ အဝဲသးပာ်လၢတရူးလီၤ. အဃိန့ၣ် မ့မ့ၢ်လၢ Philippines ကီၢ်ခိၣ်ဒီးကရ့ဒီးတရူးက့ လီၢ်ကီၢ်တရူးက့ လီၢ်ကီၢ်ဒီးလၢ အမဲရကၤက့အဃိန့ၣ် တၢ်ဂ့ၢ်တခါအံၤဒ်န့ၣ် တရူးကက့ၤတဲဝဲကဲလဲၣ်ဒီး ကွၢ်တၢ်ကစီၣ်မ့ၢ် update တၢ်န့ၣ် ပကတဲကျၢၤဘၣ်လိာ်သးန့ၣ်လီၤ. အဃိန့ၣ်ဒီး မၤဝဲဒၣ်ဒ်အံၤဒီး ဒ်သိးလၢ အမဲရကၤသုးဒီး Philippines အသုးနာ်က့န့ၣ် ကဒုးလိသးတၢ်စ့ၢ်ကီးကသ့ တၢ်မ့ၢ်ကဲထီၣ်သးမံၤန့ၣ် အဝဲသ့ၣ် ပီလီၢ်ခံကဲန့ၣ်မ့ၢ်နီၤ ဒ်သိးပတဲညီနုၢ်အသိးန့ၣ်လီၤနီၤ အဝဲန့ၣ်တၢ်မၤသး ထံဖိကီၢ်ဖိန့ၣ်တစဲးဘၣ်နီၤ အဃိန့ၣ် နကီၢ်တဘ့ၣ်န့ၣ် တမ့ၢ်အလဲၢ်ပသ့ဘၣ် Philippines ကီၢ်နီၤ ဘျီအိၣ်ထဲကိးတဖျၢၣ်တဖျၢၣ်တဖျၢၣ် ဒီးအဝဲဟ့ၣ်လီၤဝဲဒၣ် အမဲရကၤတၢ်လီၢ်သ့ၣ်တဖၣ်န့ၣ် ဖးအါညါ ဖးအါညါအဃိသတးန့ၣ်ဒီး မ့ၢ်ကမၤဒီးအသးကဲလဲၣ်ဒီး ပတယာ်ဘၣ်ဘၣ် ဒီး တၢ်မ့ၢ်ကိၢ်သွးထီၣ်ဝဲဒၣ်ဒ်သိးလၢ South တခီပၤ North Korea တခီပၤနီၤ ဒီး မ့ၢ်မၤပျံၤမၤဖုးဝဲဒၣ် South Korea မ့ၢ်ဂ့ၤ အမဲရကၤသုးဒီးအိၣ်ဘူးဖဲန့ၣ် South Korea ပူၤနာ်က့န့ၣ် အမဲရကၤသုးအိၣ်လံနီၤ ဘၣ်ဆၣ်သနာ်က့ အလဲၤဆီလီၤသးအါန့ၣ် ဖုခီၣ်ပူၤနာ်က့ တၢ်ဖုခီၣ်ဒီး ဒ်သိးလၢယတဲန့ၣ်မ့ၢ်နီၤ အမဲရကၤန့ၣ် ဟးဆီလီၤသးလၢ သုးသ့ၣ်တဖၣ်န့ၣ်မ့ၢ် အိၣ်အါတက့ၢ်အိၣ်လၢကီၢ်သိၣ်မှံၤကီၢ်သ့ၣ်တဖၣ်န့ၣ် ကီၢ်ဘ့ၣ်ဒဲးဒ်သိးလၢကဒီသဒၢဝဲဒၣ်သိၣ်မှံၤလီၤနီၤ ကလဲၤဒီသဒၢဝဲဒၣ်သိၣ်မှံၤလၢပှၤမ့ၢ်မၤနၢၤအီၣ်ဃီၣ်ဝဲဒၣ်ထံကီၢ်သိၣ်မှံၤသ့ၣ်တဖၣ်န့ၣ် တဘူၣ်ဘၣ် ပှၤကကၠီၣ်စ့ၢ်ကီးအီၤ လၢတၢ်ဂ့ၢ်ကၠိဃိန့ၣ် အဝဲလဲၤဒီသဒၢဝဲဒၣ် အသိၣ်မှံၤထံကီၢ်န့ၣ်လီၤနီၤ အဃိန့ၣ် ဖုခီၣ်ဒၣ်အိၣ် South Korea အိၣ် အဝဲဒၣ် Philippines အိၣ်နီၤ Taiwan အိၣ် အဝဲဒၣ် အမဲရကၤသုးန့ၣ်နီၤ လဲၤဒ်သိးလၢကဒီသဒၢဝဲဒၣ် သိၣ်မှံၤသ့ၣ်တဖၣ်အဃိန့ၣ်လီၤ. အဃိန့ၣ် အဝဲအံၤမ့ၢ်ဒၣ်တၢ်ကစီၣ်တစဲးဖိတမှဲးဖိလၢပတဲဘၣ်န့ၣ်လီၤ. သးလၢမုၢ်မဆါတနံၤညါအံၤ တၢ်တသီခံသီအံၤ တၢ်ကစီၣ် update သးဘၣ်ဃးလၢမုၢ်ထီၣ်တခီပၤနာ်က့န့ၣ် ကိးသိးဝဲဒၣ်န့ၣ်လီၤ. ဒီးအမဲရကၤန့ၣ်လၢ Republican နာ်က့န့ၣ် အဲၣ်ဒိးဝဲဒၣ်လီၢ်ကီၢ်စ့ၢ်ကီးဝဲဒၣ် Taiwan န့ၣ် ကဘၣ်အိၣ်ဝဲဒၣ်လၢအနီၢ်ကစၢ်ဒၣ်ဝဲ ဒ်သိးယတဲထီဘိအသိးန့ၣ် တၢ်တဘၣ်ဟံးန့ၢ်အီၤလၢတရူးဘၣ်. မ့ၢ်တရူးန့ၣ်တဲဝဲဒၣ်လၢ Taiwan မ့ၢ်တၢ်တသ့ဘၣ်နီၤ Taiwan န့ၣ် ကဘၣ်အိၣ်ဒီးနီၢ်ကစၢ်တၢ်ပၢလီၤသး ကဘၣ်အိၣ်ထီၣ်ဝဲဒံးအကျိၤအကျဲန့ၣ် အဝဲသ့ၣ်ကဂုာ်ကျဲးစၢးအါထီၣ်ဝဲဒၣ်န့ၣ်လီၤ. လၢအဝဲဒၣ် အမဲရကၤတၢ်ဃုထၢဖဲဘျီၣ်ဒိၣ်လာ် တချုးလၢ Republican နၢၤဘၣ်ဒၣ်လဲာ်န့ၣ် ခီပညီအဝဲသ့ၣ်န့ၣ် အသးလီၤပလိာ်လၢ ကအိၣ်ဝဲဒၣ်ဒီး Taiwan လီၤ. ကမၤစၢၤ Taiwan လီၤနီၤ. Taiwan န့ၣ် တဘၣ်မ့ၢ်ဝဲဒၣ်ထံကီၢ်လၢတၢ်မၤဆူၣ်ဒီးတၢ်ဟံးန့ၢ်အီၤလၢတရူးဘၣ်. အဝဲန့ၣ်ဒီသဒၢဒၣ်ကနၤလီၤ. ဒီးလၢတၢ်ဃုထၢခံနံၣ်တဘျီဝံၤလီၢ်ခံ ဘျီၣ်ဒိၣ်လာ်ထီၣ်က့ၤဝဲဒၣ်လၢ Republican တက့ၢ်န့ၣ် အဝဲအသးလီၤပလိာ်စ့ၢ်ကီးလီၤနီၤ. ထံၣ်ဝဲဒၣ်လၢကဘၣ်ကဟုကယာ်ဒီးကဘၣ် control ကဘၣ် control မ့ၢ်ဘၣ်ခီပညီ ကဘၣ်ဒီသဒၢ protect ဝဲဒၣ် Taiwan န့ၣ် ထံဆံးဆံးလၢပှဲၤလီၤ. ကမၤဝဲဂ့ၤတၢၢ်နီၤ မၤဝဲဂ့ၤတၢၢ်လၢကထူၣ်ဖျဲးထီၣ်ဝဲဒၣ်လၢတရူးန့ၣ်လီၤ. အဃိန့ၣ်ဒီး အဝဲတၢ်ရ့လိာ်သးသ့ၣ်တဖၣ်လၢအမဲရကၤဒီးတရူး တၢ်ရ့လိာ်သးလၢအဝဲ ပကတဲလၢအမဲရကၤတရူးန့ၣ် မၤဝဲဒၣ်န့ၣ် မၤဝဲဒၣ်ဘၣ်ဃးလၢစံးဝဲအံၤတဖၣ်န့ၣ် အဝဲသ့ၣ်တဲသကိးဝဲဒၣ် မ့ၢ်ဘၣ်ဃးလၢတၢ်ဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ်အီၤဒ်န့ၣ် တၢ်စံးတပီပျံၤတဒိၣ်ဘၣ်နီၤ. အစံးပျံၤဝဲတသ့စ့ၢ်ကီးဘၣ် နမ့ၢ်ကွၢ်တၢ်ပှၤပြၢ တၢ်လၢပှၤပြၢလီၤပှၤသးန့ၣ် ပှၤအစံးတပျံၤဘၣ် chinless မ့ၢ်နီၤ. အဃိန့ၣ် တဲဘၣ်လိာ်သးတၢ်ကစီၣ်တစဲးတမှဲးဘၣ်ဃးဒီး အဝဲဒၣ်တၢ်ကိၢ်တၢ်ဂီၤလၢ Indo-Pacific န့ၣ် ပှဲၤပှဲၤလီၤ. ပကထံၣ်လိာ်ကဒီးသးလၢလီၢ်ခံ စံးဘျုးစံးဖှိၣ်ဝဲဒၣ် ပှၤကိးဂၤဒဲးလၢဒိကနၣ်တၢ်ကစီၣ် မ်သုကအိၣ်ဆူၣ်အိၣ်ချ့ကိးဂၤဒဲးနီၤ. တၢ်ဘျုး.